ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်သ့ၣ်ကိးဒံကိးဂၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ် တဂီၤညါအံၤ, ယနုာ်လီၤကွၢ်ဒီးတၢ်ကစီၣ်လၢ X အပူၤနၤ, ယထံၣ်တၢ်ကစီၣ်ဟးထီၣ်တခါ ဘၣ်ဆၣ်သနာ်က့ဒီး ယလူၤဆ့ၣ်ကွၢ်ယိၤတၢ်ကစီၣ်ဖးဒိၣ်လံ, အဝဲတကွဲးလီၤတၢ်ဂ့ၢ်တၢ်ကျိၤတခါအံၤဘၣ်. ဘၣ်ဆၣ်န့ၣ်ဒုး ယဆိကမိၣ်သးကမ့ၢ်တၢ်မ့ၢ်တၢ်တီလီၤ, ဒီးဘၣ်တဘၣ်ယိၤတၢ်ကစီၣ်ကဟးထီၣ်လၢ မုၢ်ထူၣ်ဧါလၢခဲမဟါ တဲတဘၣ်ဘၣ်, ဘၣ်ဘျီအဟးထီၣ်စဲၤခံမး, တၢ်ဂ့ၢ်တၢ်ကျိၤန့ၣ် အဝဲ Ukraine လဲၤဒွဲၣ်ကဒီးဝဲဒၣ် တၢ်ဆါတၢ်ပှ့ၤလၢ online Wildberry အလီၢ်လၢအသီတတီၤကဒီးလံနၤ. ယတယာ်တဘၣ်ဘၣ် တၢ်လၢ Wildberry တခါအံၤန့ၣ်မ့ၢ် ဒ့အိၣ်ပှဲၤတီၤလဲၣ်တဲတဘၣ်ဘၣ်, ယိၤကိးဝဲဒၣ်စးခးမး, မ့ၢ်အိၣ်ပှဲၤတီၤလဲၣ်ဒုးတဲတဘၣ်ဘၣ်, လၢအပူၤကွံာ်န့ၣ် ပှၤဒွဲၣ်ဘၣ်ယၤသၢတီၤလံ, သၢတီၤလံ, တဂီၤညါအံၤန့ၣ် တၢ်ကစီၣ်ဟးထီၣ်ကဒီးလၢပှၤဒွဲၣ်ကဒီးလံနၤ. လၢအထီၣ်ထီန့ၣ်ဒုး တၢ်ကစီၣ်တကွဲးဝဲဒၣ်တအိၣ်ဘၣ်, ဘၣ်ဆၣ်ယလဲၤနုာ်လီၤကွၢ်လၢ OSINT Defender ကွဲးလီၤဝဲဒၣ်ဖဲပူၤကွံာ်တနၣ်ရံၣ်ဘျဲၣ်လီၤ. တၢ်ကစီၣ်န့ၣ် ပှၤ post လီၤဝဲတနၣ်ရံၣ်, တနၣ်ရံၣ်ဘျဲၣ်, တနၣ်ရံၣ်တအိၣ်ဘၣ်ဒီဒူၣ်, တၢ်ဂ့ၢ်တခါအံၤလီၤ. အဝဲကွဲးလီၤဝဲဒၣ် ကကအံၤတဲဝဲ แคมเปญโจมตีของยูเครนต่อผู้ค้าปลีกออนไลน์ชาวรัสเซีย Wildberries ซึ่งให้การสนับสนุนด้านโลจิสติกส์โดยตรงแก่กองทัพรัสเซียกำลังดำเนินต่อไป တဲဝဲဒၣ်လၢ Ukraine အ campaign လၢကခးဟးဂီၤဒွဲၣ်အူမၤဟးဂီၤကွံာ်ဝဲဒၣ် တၢ်ဆါတၢ်ပှ့ၤအလီၢ် လၢအမၤစၢၤဝဲဒၣ် Russia အသုးသ့ၣ်တဖၣ်အံၤန့ၣ် လဲၤဒံးအသးရုၢ်ရုၢ်လီၤ. ဒီးအဝဲယၢၤထီၣ်စ့ၢ်ကီးဝဲဒၣ် တၢ်ဆါတၢ်ပှ့ၤအလီၢ် လၢအမ့ၢ်ဝဲဒၣ် Wildberry အတၢ်လီၢ်သ့ၣ်တဖၣ် ဝံၤဘျီန့ၣ် တဲဝဲဒၣ် โดยโดรนโจมตีทางเดียว ได้โจมตีและจุดไฟเผาคลังสินค้าจำหน่ายในเมืองเซนต์ปีเตอร์สเบิร์กเมื่อเช้านี้ တဲဝဲဒၣ်လၢအဝဲ Ukraine အ drone ဒူသံ one way လဲၤဒီးတဟဲက့ၤဘၣ်သ့ၣ်တဖၣ်န့ၣ် လဲၤယူၤလီၤမၤကဲၤထီၣ်ကွံာ်ဝဲဒၣ် Wildberry အတၢ်ဆါတၢ်ပှ့ၤအလီၢ်တတီၤကဒီး လၢအအိၣ်ဝဲဒၣ်လၢဝ့ၢ် Saint Petersburg အဝဲဝ့ၢ်ဖးဒိၣ်အပူၤလီၤ. ဝံၤဘျီန့ၣ်ဒီးကွဲးဝဲဒၣ်လၢအကတၢၢ်တဲဝဲဒၣ် ซึ่งอยู่ห่างจากชายแดนทางเหนือกับยูเครนกว่า 500 ไมล์ တဲဝဲဒၣ်လၢ တၢ်လီၢ်တတီၤအံၤန့ၣ် Wildberry အတၢ်လီၢ်လၢအိၣ်လၢ Saint Petersburg တတီၤအံၤန့ၣ်ဒီး ကၠီကၠိလိာ်သးဒီးအဝဲဒၣ် Russia အဝံသးစူၤ ကၠီကၠိလိာ်သးဒီး Ukraine အကီၢ်န့ၣ် အမိုင် 500 န့ၣ်လီၤ. အမိုင် 500 ဒုး အကံလိကဘၣ် 600, 700 ညါသု တၢ်ကွဲးန့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဘျီန့ၣ် ဖိးလီၤဝဲဒၣ်ဒီး video သ့ၣ်တဖၣ် မ့ၣ်အူပဲာ်ထီၣ်ဒီးဖးန့ၣ် အဃိသတးဒီးန့ၣ် Wildberry အတၢ်လီၢ်န့ၣ်ဒုး ဒ်သိးဒီးအပူၤကွံာ်လၢယတဲဂုာ် ပှၤကွၢ်တၢ်ဖိသ့ၣ်တဖၣ်တဘျုးဘျီလံလီၤ. မ့ၢ် online တၢ်ဆါတၢ်ပှ့ၤအလီၢ်ဖးဒိၣ်တတီၤ လၢကဲဘျုးကဲဖှိၣ်လၢ Russia သုးအဂီၢ် ဘၣ်ဘျီအတီၣ်ဆၢတၢ်ဖိတၢ်လံၤန့ၣ် တမ့ၢ်ထဲအတီၣ်တၢ်လၢပှၤမၢလီၤလၢ online ပူၤဘၣ်, တီၣ်ဃုာ်န့ၢ်စ့ၢ်ကီးဒီးသုးအတၢ်ပီးတၢ်လီသ့ၣ်တဖၣ် လၢအမ့ၢ် drone မ့ၢ်ဂ့ၤ တၢ်ပီးတၢ်လီ electronic သ့ၣ်တဖၣ်မ့ၢ်ဂ့ၤ, အဃိသတးဒီးန့ၣ်ဒီး Ukraine တပျုာ်ကဒီးအတၢ်တတီၤကဒီးလံ. အတၢ်န့ၣ်ဒုး အိၣ်ပှဲၤတီၤလဲၣ်ဒုးယတဲတဘၣ်ဘၣ်, Wildberry အတၢ်လီၢ်အံၤန့ၣ် ဒ်သိးဒီးယသ့ၣ်ညါန့ၣ်ဒုး လီၤဂာ်ဘၣ်ယၤဘျးဘၣ်ယၤသၢတီၤလံ, သၢတီၤမ့မ့ၢ်လၢတၢ်တတီၤအံၤ ကဘၣ်လွံၢ်တီၤဘၣ်ယၤလံ, မ့ၢ်တကမၣ်ဘၣ်န့ၣ် သၢတီၤလွံၢ်တီၤန့ၣ်ဒုးလီၤတံၢ်လံ. အဃိသတးဒီးန့ၣ်ဒီး ယဆိကမိၣ်သး အဝဲအံၤကမ့ၢ်ကဒီးဝဲဒၣ်တၢ်ကစီၣ်တခါကဒီး, ယမ့ၢ်ထံၣ် ယတဲဂုာ်တၢ်တခါ ယတဲဂုာ်သုတၢ်တခါ မ့ၢ်ဝံၤဘျီန့ၣ် ယိၤအတၢ်ကစီၣ်လၢအလီၤတံၢ်လီၤဆဲး မ့ၢ်ဟးထီၣ်ကဒီးန့ၣ်ဒီး ယကတဲဂုာ်သုတဘျီကဒီး. အဝဲအံၤန့ၣ်ဒုး တကွဲးဝဲဒၣ်ဘၣ် drone န့ၣ်လၢ Ukraine သူဝဲဒၣ်ပှဲၤဘ့ၣ်လဲၣ်, ဝံၤဘျီန့ၣ်ဒီးလၢ Russia တကပၤ ခးလီၤတဲာ်ကွံာ်ဝဲဒၣ်ပှဲၤဘ့ၣ်လဲၣ် ဒုးပတဲတသ့ဘၣ်. ဘၣ်ဘျီန့ၣ် အသူဝဲအတၢ် Ukraine မး အသူဝဲအ drone ယူၤထီၣ်ဒီးလဲၤစုးထံလီၤအသးန့ၣ် ဘၣ်ဘျီန့ၣ် တမ့ၢ်ထဲ တၢ်လီၢ်တတီၤဘၣ်. အဝဲယူၤတဘျီဃီန့ၣ် လဲၤယါလီၤဝဲဒၣ် ခံတီၤသၢတီၤ ဒ်သိးဒၣ်ဖဲပူၤကွံာ်တဘျီန့ၣ် ယါဝဲဒၣ်တဘျီဃီန့ၣ် သၢတီၤ ပၣ်ဒီးသိလီၢ် ပၣ်ဒီး Wildberry ပၣ်ဒီးမတၤဒ်လီၤ တၢ်ဆါတၢ်ပှ့ၤအလီၢ်လၢအဂၤတတီၤခဲလၢာ်သၢတီၤ. အနီၢ်ကီၢ်န့ၣ် Ukraine အတၢ်ဟူးတၢ်ဂဲၤကါန့ၣ် အိၣ်ကိးမုၢ်နံၤဒဲးလီၤ. တခီညါအံၤ အဝဲဂဲၤဝဲတုၤလၢ ခးကဲၤထီၣ် အ drone မး တမ့ၢ်ခးဝဲဒၣ်လၢကျိချံဘၣ် အ drone ယူၤစုးထံးကဲၤထီၣ်ဝဲ ပှၤဆါသိလီၤဒံး ယိၤကိးဝဲ ปั๊มน้ำมัน နီၤ သိဆါသ့ၣ်တဖၣ်ဒံး အဃိန့ၣ် ကကဲထီၣ်တၢ်ဘၣ်ကိၢ်ဘၣ်ဂီၤဒိၣ်ဒိၣ်မုၢ်မုၢ်လီၤမးနီၤ လၢပှၤ Russia ဖိသ့ၣ်တဖၣ်န့ၣ်အဂီၢ်. အဃိသတးဒီးန့ၣ်ဒီး တရနီၤတဲဝဲဒၣ်တၢ်ဒုးနီၤ လၢ Russia စးထီၣ်ဝဲဒၣ် အနီၢ်ကီၢ်န့ၣ် အဲၣ်ဒိးစံးဝဲဒၣ် တၢ်ဒုးလၢ Russia စးထီၣ်ဝဲဒၣ်န့ၣ် လၢ 2014 လံ လၢ Russia လဲၤဂုာ်ဆူၣ် Crimea လံ. တၢ်မ့ၢ်တၢ်ဃီန့ၣ်ဒီး ဖဲန့ၣ်န့ၣ် ဖျါလၢ Ukraine န့ၣ် ဘၣ်ဒီးတ မၤဆၢဝဲဒၣ်ဒိၣ်ဒိၣ်မုၢ်မုၢ်ဒ်သိးဒီး ဖဲအပူၤကွံာ် 4 နံၣ်ဘျဲၣ်ဘျဲၣ်အံၤဘၣ် ဖဲ 2022 ဘၣ်ယၤ ဖဲ Russia လဲၤနုာ်လီၤ ဂုာ်ဆူၣ်ဝဲဒၣ် Ukraine အတၢ်လီၢ်န့ၣ် ဖဲန့ၣ်န့ၣ်လီၤ. Ukraine အိၣ်တသ့လၢၤဘၣ်, အိၣ်တသ့လၢၤဘၣ်အဃိသတးဒီး ဘၣ်ဂဲၤဆၢထၢၣ်ထီဒါလီၤ. အဃိသတးဒီး Ukraine န့ၣ် တဲဝဲဒၣ်နီၢ်ကီၢ်န့ၣ် တၢ်ဒုးတၢ်ယၤလၢ Russia ဟ့ၣ်လီၤန့ၢ်ဆူၣ်ပှၤ နီၤ ဖၢနုာ်လၢပစုပူၤန့ၣ် လၢ 2014 လံ တဲဝဲဒၣ်. အဃိသတးဒီးန့ၣ် တၢ်ဒုးသ့ၣ်တဖၣ်န့ၣ် က့ၤကဒါက့ၤလၢအအိၣ်လံ. ကဲ ပကဘၣ်ခိးကွၢ်ကဒီးလီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤ ဖးဒိၣ်တခါကဒီး လၢတၢ်ကစီၣ်လၢ X အပူၤ post လီၤဝဲဒၣ်အါမးန့ၣ်လီၤ. လီၤလီၤဆဲးဒီး ဒုးသ့ၣ်ညါဆိပာ်စၢၤတံၤဖိသကိးဖိထဲလီၤ. တၢ်ဘျုး.